Hello, hello. အိၣ်ဆူၣ်အိၣ်ချ့နီၤ, ကတဲလီၤတၢ်တစဲးဖိနီၤ, ယကတဲလီၤတၢ်တစဲးဖိ, ယကဒုးကနၣ်သု လၢအဝဲကၠီဒုနီၤ, ပကတဲရှဲလီၤက့ၤသး တၢ်ဂ့ၢ်တၢ်ကျိၤရၢအံၤ, ယကတဲလၢပယီၤကျိာ်လီၤနီၤ, ကတဲလၢပယီၤကျိာ်ဝံၤမး, ယကက့ၤတဲက့ၤလၢပှၤကညီကျိာ်, နာ်က့ယတဲပယီၤဒုး ဘၣ်ပယီၤဆါလီၤယၤအံၤ, အဃိန့ၣ် ယကတဲပယီၤတၢ် ယကတဲရှဲတၢ်ခါအံၤလၢပယီၤကျိာ်, အဃိန့ၣ် ခဲမုၢ်ဆါတနံၤညါအံၤန့ၣ် တၢ်ကစုကစိဝဲသ့ၣ်တဖၣ်အံၤ လီၤစှၤထီၣ်လံနီၤ, ပထံၣ်ဘၣ်လၢတၢ်ကစုကစိဝဲလီၤစှၤထီၣ်ဒီး အဝဲဒၣ်တၢ်ထိၣ်ဃူမၤသကိးတၢ်အါထီၣ်လံ, အဃိန့ၣ် ယအဲၣ်ဒိးတဲလီၤ, အားလုံးမင်္ဂလာပါနော်, ဒီည ကျွန်တော် ဖြေရှင်းမယ့်စကား နည်းနည်းဖြေရှင်းချင်တယ်နော်, အဝဲဒၣ် စကားမဖြေရှင်းတဲ့အချိန်မှာ ဗီဒီယိုအသံဖိုင်လေး ပဒိၣ်စီၤတီနံပြောတဲ့စကားနော်, ပဒိၣ်စီၤတီနံပြောတဲ့စကားကို ကျွန်တော်တို့အားလုံး နားထောင်ပေးကြပါနော်, နားထောင်ပြီးမှ ကျွန်တော်ပြန်ပြောပေးမယ်နော်, အကုန်လုံး ဦးနှောက်ထဲမှာထည့်ထားနော်. ဗိုလ်ချုပ်သန်းနဲ့ ဗိုလ်တပ်ဖွဲ့ဟာ ဘယ်အလံအောက်မှာ တိုက်ပွဲဝင်နေကြတာလဲဆိုတဲ့သတင်းကို ပြောပြပေးသွားမှာပါ။ ကျွန်မနန်းဖြိုးပါ။ ဗိုလ်ချုပ်သန်းဟာ လက်ရှိ KNLA တပ်မဟာ 6 လက်အောက်ခံ တပ်ရင်း 29 တပ်ခွဲ 4 တပ်ခွဲမှူးဖြစ်ပြီး ကျားဖြူစစ်ကြောင်း စစ်ကြောင်းမှူးတစ်ယောက်အနေနဲ့ တာဝန်ထမ်းဆောင်နေသလို ဗိုလ်တပ်ဖွဲ့ကတော့ KNLA တပ်မဟာ 6 လက်အောက်ခံ တပ်ရင်း 29 တပ်ခွဲ 2 ဒုတပ်ခွဲမှူးဖြစ်ပြီး ကောဘရာစစ်ကြောင်းရဲ့ စစ်ကြောင်းမှူးအဖြစ် တာဝန်ထမ်းဆောင်နေသူတွေဖြစ်တယ်လို့ KNU ပြောရေးဆိုခွင့်တာဝန်ခံ ပဒိၣ်စီၤတီနံက DNA ကိုပြောပါတယ်။ အဲဒါကြောင့်လို့ ခဏခဏခဏပြန်ပြီးတော့ရေးနေကြတဲ့ဥစ္စာ DKBA ခွဲထွက်ဆိုတာတော့မဟုတ်ပါဘူး။ အမှန်ကတော့ဒါ KNLA တပ်ရင်း 29 ရဲ့တပ်ခွဲမှူးတစ်ယောက်အနေနဲ့နော် စစ်ကြောင်းကတော့ ကျားဖြူစစ်ကြောင်း စစ်ကြောင်းမှူးအနေနဲ့ဖြစ်နေပါတယ်လို့နော်။ ဗိုလ်တပ်ဖွဲ့ကလည်းဒါတပ်ရင်း 29 ထဲမှာပဲတပ်ခွဲ 2 လို့သိရတယ်နော်။ သူကတပ်ခွဲ 2 ထဲမှာတာဝန်ရှိတဲ့လူတစ်ယောက်။ သူ့ရဲ့စစ်ကြောင်းကကော်ဘရာစစ်ကြောင်းလေ။ ကော်ဘရာစစ်ကြောင်းကတော့သူကစစ်ကြောင်းမှူးအနေနဲ့ပဲသိရပါတယ်။ အဲဒါကြောင့်မို့သူက KNLA ဟိုဥစ္စာပေါ့ တပ်ရင်း 29 တပ်ခွဲမှူးတစ်ယောက်ဖြစ်တယ်။ နောက်ပြီးတော့ဟိုဥစ္စာစစ်ကြောင်းမှူး ကော်ဘရာစစ်ကြောင်းမှူးဖြစ်တယ်ဆိုတာအဲ့ဒါကိုပြောလို့ရတယ်နော်။ စစ်အာဏာသိမ်းပြီး 2021 ခုနှစ်နောက်ပိုင်းမှာ လူငယ်တွေအများကြီး စစ်တာဝန်ထမ်းဆောင်ဖို့ ရောက်ရှိလာတဲ့အချိန် စစ်ရေးလိုအပ်ချက်အရ တပ်ရင်းတွေပြန်လည်ဖွဲ့စည်းပြီး 2021 စက်တင်ဘာလ 13 ရက်နေ့မှာ KNLA တပ်ရင်း 29 တပ်ခွဲမှူးအဖြစ် ဗိုလ်ချုပ်သန်းက စတင်တာဝန်ထမ်းဆောင်နေတာလို့ပြောပါတယ်။ သဲသဲကတော့ဒီသတင်းထဲမှာတော့ဖော်ပြထားတာ DKBA ခွဲထွက်လို့ရေးထားတယ်ဒါပေမဲ့အဲ့ဒါတော့မမှန်ဘူးနော်။ DKBA ကနေခွဲထွက်တဲ့ကိစ္စအရသူတို့ဟိုဥစ္စာအဲ့ဒါတော့ဟိုလွန်ခဲ့တဲ့ 2015 16 ကတည်းကဖြစ်ခဲ့တဲ့ကိစ္စပါ။ အဲ့သူတို့စစ်အာဏာသိမ်းပြီးတဲ့နောက်ပိုင်းမှာနော် စစ်အာဏာသိမ်းတာ 2021 ပေါ့။ 2021 နောက်ပိုင်းမှာကျွန်တော်တို့ဆီကိုလူငယ်တွေအများကြီးရောက်လာတယ်လေ။ Okay နော် ကြားလိုက်ပြီမဟုတ်ဘူးလား။ ကျွန်တော်ပြောကြားချင်တာအဲ့ဒါပါပဲနော်။ ဗိုလ်တပ်ဖွဲ့နဲ့ ဗိုလ်ချုပ်သန်းတို့က KTLA မဟုတ်တော့ဘူးနော်။ KTLA မဟုတ်တော့ဘူး။ ဒါဟို ပဒိၣ်စီၤတီနံက ရှင်းရှင်းပဲပြောပြတယ်။ ကျွန်တော်လည်းဟိုစောစောပဲအဲ့လို ကျွန်တော်လည်းမသိဘူးနော်။ ကျွန်တော်မသိလို့ KTLA ဘက်ကိုပဲ ရောက်ရောက်ဘာရောက်ရောက်နဲ့ အခုကတော့ရှင်းပြီနော်။ သူကတော့အခုက ဟိုလေးပေါ့ တပ်ရင်း 29 တပ်ရင်း 29 မှာကျတော့ ရန်နိုင်တပ်ရင်းပေါ့နော်။ ရန်နိုင်တပ်ရင်းဆိုတာ အားလုံးခင်ဗျားတို့သိမှာပေါ့နော်။ ဗိုလ်ရန်နိုင်တပ်ရင်း တပ်ရင်း 29 သူကတပ်ခွဲ 4 တပ်ခွဲမှူးနော်။ ဟို တပ်ဖွဲ့က တပ်ခွဲ 2 တပ်ခွဲမှူး တပ်ခွဲ 2 တပ်ခွဲမှူး ဟို ကော်ဘရာစစ်ကြောင်းပေါ့နော်။ ကော်ဘရာစစ်ကြောင်းမှူး နောက်ပြီးတော့ ဗိုလ်ချုပ်သန်းကတော့ တပ်ခွဲ 4 တပ်ခွဲမှူး ဟိုပေါ့ ကျားဖြူ ကျားဖြူစစ်ကြောင်းပေါ့နော်။ Okay ဒါကြောင့် ကျွန်တော်တို့ ဝမ်းသာတယ်ဗျာနော်။ ရှင်းရှင်းပြောမယ်ဆိုရင် အခုကတော့ မင်းအောင်လှိုင်တို့ ဇော်မင်းလိုးတို့ မင်းအောင်လှိုင်တို့ ဇော်မင်းလိုးတို့ KNU နဲ့ လိုလိုက်ပြီ မဟုတ်ဘူးလား။ Okay အများကြီးများ သေပြီ။ ဒါကြောင့် အဲ့ဒါ အကွက်ပဲ။ ငါတို့ အကွက်ပဲနော်။ ငါတို့ ဆင်တာ ကြာပြီ။ ဒါမျိုးတွေက ငါတို့ ဆင်တာ ကြာပြီ။ အခုကတော့ ဝမ်းသာစရာ ပြောကြားချင်တယ်နော်။ ပိုပြီး ခင်ဗျားတို့ သေဦးမယ် သိလား။ ပိုပြီး ခင်ဗျားတို့ သေဦးမယ်။ ဒါမဲ့ လူထုကို အနှောင့်အယှက် မပေးပါနဲ့လို့ အဲ့လိုပဲ မှာကြားချင်ပါတယ်နော်။ ခင်ဗျားတို့တွေက ရန်သူ့ကို မနိုင်တော့ဘူးဆိုတော့ လူထုပဲ အနိုင်ကျင့်နေတယ်။ လူထုပဲ သတ်နေတာ။ နင်တို့ သတ်တာ ကြာလာပြီ။ တစ်နှစ်ကျော်ကျော်လောက် ရှိနေပြီနော်။ လူထုကို သတ်တာ။ ခင်ဗျားတို့ မသတ်ခင်က ကျွန်တော်တို့အားလုံး ကြိုသိတာနော်။ ဒါမဲ့ အခုကတော့ ကျွန်တော်တို့ KNU နဲ့ ဖယ်လိုလိုက်ပြီ မဟုတ်ဘူးလား။ မြို့သိမ်းတိုက်ပွဲမှာကျတော့ နင်တို့ တွေ့ရမှာနော်။ မြို့သိမ်းတိုက်ပွဲမှာကျတော့ ဇော်မင်းလိုးတို့ ဟိုတို့ မအားလိုးတို့နော် တွေ့ရမှာ။ ကျွန်တော် ပြောကြားချင်တာ ဒါပဲ။ ဒါကြောင့် အခုက ကျွန်တော်တို့ KTLA နင်တို့ကို တိုက်တာ မဟုတ်ဘူးနော်။ ကျွန်တော်တို့ KTLA က တရားမှ မဝင်ပဲ နင်တို့ကို တိုက်ဖို့စရာလည်း မလိုဘူး။ မတိုက်လည်း မတိုက်ချင်ဘူးနော်။ အခုက နင်တို့ ဘယ်လိုပြောမလဲ။ နင်တို့ ကြဲတဲ့အမျိုးက နင်တို့ ပြန်ရိတ်ရမယ်။ ဒါပဲ ရှိတယ်နော်။ ဇော်မင်းလိုး ငါ ဟို ဗီဒီယိုဖိုင်တစ်ခု ဇော်မင်းလိုးဆီမှာ ပို့လိုက်နော်။ မင်းအောင်လှိုင်ဆီမှာ ပို့လိုက်။ သူတို့ တိုင်းရင်းမှူးတို့ တပ်မမှူးတို့ ဘာမှူးညာမှူးတို့ဆီမှာ ပို့လိုက်။ နင်တို့ သတိမထားလို့ရှိရင် ပိုပြီး နင်တို့ နာမယ် သိလား။ အခုက ငြိမ်းချမ်းရေးလုပ်ပါ၊ ငြိမ်းချမ်းရေးလုပ်ပါ၊ KNU တောင်းနေတယ် မဟုတ်ဘူးလား။ နင်တို့မှ မပေးဘူး။ နင်တို့က ဘာလဲ။ ငြိမ်းချမ်းရေးလိုချင်ရင် BGF တို့ လုပ်လိုက်ပါ၊ ညာကွီးကွား လုပ်လိုက်။ အေး အချိန်ဆွဲနေတာ။ အခုက ဟိုဒီကောင် နင်တို့ သေပြီ မတွေ့ဘူးလား။ အခုက ရှင်းရှင်းပဲ ပေါ်နေတယ် မဟုတ်ဘူးလားနော်။ ပေါ်နေပြီ။ ရှာနိုင် နင်တို့ ဖေချပြီ မတွေ့ဘူးလား။ ကျွန်တော်တို့တွေကတော့ ဘာမှ မပတ်သက်ဘူးတဲ့။ အဲ့ဒါတော့ ကော့ကရိတ်သွားတော့ ကျွန်တော်တို့အဖွဲ့อ่ะ ကျွန်တော်တို့အဖွဲ့ SC1 ဗိုလ် SC1 အဖွဲ့อ่ะ လူ 30 တောင် မပြည့်ဘူး သိလား။ တပ်စုတစ်စုပဲ သွားတယ်။ ဒါပေမဲ့ သဲသဲမဲမဲ ကျွန်တော်တို့ ဟိုနေတာ အခုက လူများ KTLA ဘက်တစ့ တပ်ပြီးတော့ နင်တို့ တိုက်တာနော်။ အဲ့ဒါ ကျွန်တော်တို့ အစစ်စစ် မဟုတ်ဘူး။ အဲ့ဒါ KNU အဖွဲ့တွေနော်။ KNU NCA အဖွဲ့တွေ။ ရာနိုင်တွေက ရာနိုင်က ဖိုးကဒိုး ဖိုးမတူ bodyguard နော်။ ရွှေမော်တို့ ရာနိုင်တို့တွေက ဖိုးမတူနဲ့ အမြဲတမ်း နေနေကြတယ်။ အမြဲတမ်း လုပ်နေကြတယ်နော်။ အလုပ်လုပ်တာ။ အခုက သူတို့တွေက ဖိုးမတူ တပည့်စစ်စစ်ပဲ။ အဲ့ဒီလူ တစ်ယောက်နှစ်ယောက် အခုက နင်တို့ ပိုပြီး ဖေနာမယ် သိလား။ ဇော်မင်းလိုး နင်လဲသလား နင်လဲသလား နင်သေမယ် သိလား။ အဲ့ဒါပါပဲ ကျွန်တော် ပြောပြချင်တာ။ ဒါတော့ KTLA ဗိုလ်နဂါးမြ တပည့်မပါဘူး။ ကော့ကရိတ်ဝင်တော့လည်း မပါဘူး။ ဘာမှမပါဘူး။ ဗိုလ်နဂါးမြ တပည့်မရှိဘူး။ ဒါလူများပြောပြောတာပဲ။ ဗိုလ်နဂါးမြတပည့်က ဟိုးသူ့နေရာမှာပဲ လူနည်းနည်းပဲ လူသုံးလေးငါးဆယ် တစ်ရာလောက်ပဲ စစ်ကြောင်းထိုးလို့ ဘယ်ရဲမလဲ။ စဉ်းစားကြည့်ပေါ့။ အဲ့ဒါ ဒါ KTLA ပဲတစိမ့်တပြီးတော့ နင်တို့ဆော်တာ KNU အခု နင်တို့သိပြီမဟုတ်လား။ ဗိုလ်ကျော်သက်တို့ ဗိုလ်ဒါဘောတို့ အဲ့ဒါပဲ ကျွန်တော်ပြောပြချင်တာနော်။ ကျွန်တော် ဒါလည်းရယ်စရာပဲ။ Okay ယကက့ၤတဲက့ၤလၢပှၤကညီတစဲးနီၤနီၤ ဖိသ့ၣ်လံၤသ့ၣ် အဝဲ ယအဲၣ်ဒိးတဲယၤလီၤ. ယဝဲဒီးခိၣ်မၢယတဲရှဲတၢ်တခါဒီး အဃိန့ၣ် ယကဘၣ်တဲရှဲလီၤ. ဝဲဒီးခိၣ်မၢယတဲရှဲတၢ်တခါန့ၣ် တမ့ၢ်တၢ်နီတမံၤဘၣ်. ပှၤတနီၤန့ၣ် ဟဲက့ၤစးထီၣ်က့ၤ ဒီးပှၤဟဲခွဲ ပှၤဃ့ပှၤကျိၣ်စ့ ပှၤတဲလၢပှၤကမၤစၢၤတၢ်လၢ KTLA ကီၢ်သူလ့ၤသုးမုၢ်ဒိၣ် အဝဲဒၣ်အဝဲကဒုနီၤ KTLA တမ့ၢ်ဘၣ်မး ကီၢ်သူလ့ၤသုးမုၢ်ဒိၣ် okay ကီၢ်သူလ့ၤသုးမုၢ်ဒိၣ်န့ၣ် အိၣ်ခံခါနီၤ ဝံသးစူၤ ကီၢ်သူလ့ၤသုးမုၢ်ဒိၣ်န့ၣ် KNU KNU KNLA ကီၢ်သူလ့ၤန့ၣ်အိၣ်တခါနီၤ ကိးဝဲဒၣ် ကိးဝဲဒၣ် KES KES K မတၤလဲၣ်သ့ၣ်ညါဘၣ် လီၤဂာ်ဝဲယၤ KES မ့မ့ၢ်ကၢ်သိးတလၢဝဲပတၢ်ဟီန့ၣ် KTLA နီၤ အဝဲန့ၣ် KES ဃီန့ၣ် အဝဲန့ၣ် ဖုဘီဒုးအိၣ်ထီၣ်ဝဲဒၣ် မ့မ့ၢ်လၢ KTLA ဃီန့ၣ် အဝဲန့ၣ် သုးခိၣ်နၢၤဒါဒုးအိၣ်ထီၣ်ဝဲဒၣ် အိၣ်ခံဖုနီၤ အဃိန့ၣ် သုမ့ၢ်အဲၣ်ဒိးမၤစၢၤဝဲဒၣ် KTLA လိၤလိၤဃီန့ၣ် အဝဲန့ၣ် သုကဘၣ်ဆှၢဝဲက့ၤပလီၢ် သုကဘၣ်ဆှၢဝဲဒၣ်လၢ ပလီၢ်ခၢၣ်သး သုကဘၣ်ဆှၢက့ၤလၢပလီၢ်ခၢၣ်သး သုကဘၣ်ဆှၢလီၤက့ၤလၢကီၢ်သူလ့ၤဘၣ် သုဆဲးကျိးဒီးမတၤတဂၤသ့လဲၣ်န့ၣ် သုဆဲးကျိးဒီး အဝဲဒၣ် ပ သရၣ်ဒ့ဘ့ၣ်လီဒူ ပသရၣ် အဝဲ ပသရၣ်ကဲလိာ် သုဆဲးကျိးဒီးယၤသ့ ပကဟ့ၣ်သု အဝဲကၠီဒု ဝံၤဒီးသုဆဲးကျိးဒီး ကၢ်သိးဒီးလၢ သုးခိၣ်နၢၤဒါသ့ အဝဲန့ၣ် ပကတဲပၠးသု သုးခိၣ်ဘၣ်ဝါမနုၤ သုဆဲးကျိးသ့ အဝဲဒၣ်သုးခိၣ်ထံမူမတၤဒ်န့ၣ် သုဆဲးကျိးသ့ အဝဲန့ၣ် ကဲဝဲဒၣ်လီၢ်ခၢၣ်သးပှၤခဲလၢာ်လီၤနီၤ တၢ်ပှၤသ့ၣ်တဖၣ်န့ၣ် အဃိန့ၣ် ယသးအိၣ်တဲကျၢၤသုဒ်န့ၣ်န့ၣ် အဃိန့ၣ် သုမ့ၢ်အဲၣ်ဒိးမၤစၢၤတၢ်န့ၣ် အဒိန့ၣ် ပှၤမ့ၢ်လဲၤခွဲသုကျိၣ်သုစ့န့ၣ် အမၤအမံၤသၣ်မ့ၢ်လီၤတံၢ်ခဲမုၢ်ဂီၤဒီး တနီၤနီၤဒီး ဝဲဒၣ် ပယီၤဖိတဲ တောင်းမီလောင်တောင်းကြောင် လဲၣ်ကမီၣ်ခးဒီး ပကမၤစၢၤလီၤ ကီၢ်သူလ့ၤဝဲကၠီဒုနၤ ကီၢ်သူလ့ၤ army ကီၢ်သူလ့ၤ armed force န့ၢ်ထီၣ်ကံ အါထီၣ်အံၤအါထီၣ်ဆှံနီၤ လၢကစၢ်ထၢၣ်ပူၤခဲလၢာ်ဒီး အဃိန့ၣ် နဃုက့ၤ မိၢ်လံၤမိၢ်ပှၢ်တဘၣ်တၢ်ခါန့ၣ် တၢ်တခါန့ၣ်အိၣ်တလီၢ်လီၢ်လီၤ. ယကတဲသု စးထီၣ်မ့ၢ်လၢတၢ်ဒုးစးထီၣ်သးလၢသုးက့ယဲၢ် တုၤလၢခဲကနံၣ်အံၤန့ၣ် ပှၤတ့ထီၣ်ဟံၣ်သ့ၣ်ဘၣ်တစှၤဖျၢၣ်ဘၣ်. ကးလၢဖုကစၢၢ်အံၤ ဖုကစၢၢ် အတကိးတဲသး အတကိးတဲဘၣ်အီၤနာ်က့ ကတဲဖျါတကိးဒဲး ဘၣ်အိၣ်ယၤန့ၣ် တကိးဒုး တဲဝဲတဘူၣ်ယဲဒီး နမ့ၢ်တဲဒုးပှၤမၤသံသးလီၤတဲဝဲ အဃိန့ၣ် ယတတဲယိၤ အဃိန့ၣ် အခဲအံၤန့ၣ် ပှၤဂဲၤအီၣ်ဒၣ်ရၢအံၤ တောင်းမီလောင်တောင်းကြောင် လဲၣ်ကမီၣ်ခးဒဲး တဲဝဲဒၣ် အဃိန့ၣ် အခဲအံၤန့ၣ် ယအဲၣ်ဒိးတဲရှဲကန့ၣ်နီၤ အဃိန့ၣ် ပ KTLA ကီၢ်သူလ့ၤသုးမုၢ်ဒိၣ်န့ၣ် အိၣ်ခံဒူၣ် KTLA တဒူၣ် KAS တဒူၣ်နီၤ အဃိန့ၣ် armed force ကီၢ်သူလ့ၤ armed force တဒူၣ် ကီၢ်သူလ့ၤ army န့ၣ်တဒူၣ် army တဒူၣ် armed force တဒူၣ်နီၤ သနာ်က့ခးပယီၤခံဒူၣ်လၢာ်လီၤ အဃိန့ၣ် ခးပယီၤခံဒူၣ်လၢာ်နာ်က့ မ့မ့ၢ်လၢ တၢ်ထံၣ်ဒုး လဲၤတဂၤတပူၤလီၤ တၢ် အဝဲတဒူၣ်အီၤတွဲသးဒီး KNU နီၤ အဝဲတဒူၣ်အီၤတွဲသးဒီး KNU အဝဲတဒူၣ်အီၤန့ၣ်လီၤဆီဆီလီၤ လၢပဝဲဒုးလီၤဆီဆီလီၤနီၤ ပတတွဲသးဒီးပှၤနီတဂၤဘၣ် တတွဲသးဒီးပှၤနီတဂၤဘၣ် ရှဲကနဲလီၤခဲအံၤ ခါဆူညါဒီး ပကဘၣ်ဒုးသွဲ, ပကဘၣ်ဒုးသွဲလၢမနုၤလဲၣ်. ပကဘၣ်ဖီၣ်လီၤစု ဃံးဃံးဃီၣ်ဃီၣ်လီၤ ဒီးကလုာ်ဒူၣ်လၢခးပယီၤသ့ၣ်တဖၣ်. အဃိန့ၣ် ကိၢ်တဂ့ၤ ဖိသ့ၣ်လံၤသ့ၣ်, ပှၤသးပှၢ်တဲကၠိဝဲ တနေ့တချိန်ကျရင် ကရင်အသွေး အချောင်ပဲရမယ် တိုင်းပြည်က. အဃိန့ၣ် ပတလီၤကီယဘၣ်လၢအဆီနီၤ, ပကဘၣ်ဒုးလီၤ. တိုက်ကိုတိုက်ရမယ်, တိုက်ယူရမယ်. ဒါပေမဲ့ အခုတော့ မတိုက်သေးဘူးနော်. KNLA armed force နော်, KNLA ကီၢ်သူလ့ၤ armed force, armed force ပဲ နှိုးဆော်မယ်, တိုက်တွန်းမယ်နော်. ပှၤရဲၣ်မ့ၢ်တခးပယီၤဘၣ်န့ၣ် ဖုကစၢၢ်ကတဲသု, ပှၤရဲၣ်မ့ၢ်တခးမ့ၢ်အီၤလဲၣ်ဘၣ်န့ၣ် တကၠိၢ်ဖိ အပှၤကဲထီၣ်က့ၤကီၢ်သူလ့ၤ army ခဲလၢာ်လီၤ. တၢ်ခါအံၤတဲတလီၢ်လီၢ်လီၤ. နပှၤရဲၣ်အဃိန့ၣ် နာ်က့ခဲအံၤ မ့ၢ်သုးက့ဃုဒီးကျီၢ်တပှၤလီၤ. အအံၤသုးက့ဃုခးထီၣ်န့ၢ်ဝဲဒၣ်စခါတဖျၢၣ်ဒီး အဝဲဒၣ် ယကွၢ်လၢကညါလီၤဝဲန့ၣ် စခါန့ၣ် နာ်က့န့ၣ် တၢ်လီၢ်ဟီန့ၣ် ယထယၤတဘၣ်ဘၣ်နၤ ကွဲးဝဲလၢပယီၤကျိာ် ပှၤကညီကျိာ်န့ၣ်ကွဲးဝဲက့ၤန့ၣ် အဝဲ ယထယၤတဘၣ်ဘၣ်. နာ်က့မ့မ့ၢ်လၢပယီၤလဲၤခးလီၤတၢ်လၢအစူၢ်ဒုး အစ့မ့ၢ်နီၤ, တၢ်လၢအစ့န့ၣ် ယဖိတဖျၢၣ်ပူၤမ့ၢ်အိၣ်တအိၣ်ဘၣ်နီၤ, တၢ်လၢအစ့န့ၣ် ပကိးလၢအစူၢ်မ့ၢ်နီၤ, အစူၢ်လီၤပာ်ကိးဆၢ, တၢ်လၢအစူၢ်န့ၣ်ဂီၢ်န့ၣ် ပယီၤသုးတၢ်အိၣ်လၢညါန့ၣ် မ့ၢ်ခဲအိၣ်တအိၣ်ဒီး ယတသ့ၣ်ညါဘၣ်အဃိန့ၣ် ယအဲၣ်ဒိးတဲသုယါန့ၣ်, နာ်က့ယဆိကမိၣ်န့ၣ် ပှၤကရှင်း တၢ်လီၢ်ဖဲဘၣ်န့ၣ် အတဲတဘၣ်ဘၣ်, တၢ်န့ၣ်လၢညါန့ၣ် သ့ပြ့ၢ်, လၢညါန့ၣ် ပယီၤန့ၣ် အသုးတၢ်အိၣ်ဖဲသ့ပြ့ၢ်, အစူၢ်သ့ပြ့ၢ်န့ၣ် အဃိန့ၣ် ယဒွးတဘၣ်ဘၣ်နၤ, မ့ၢ်ပယီၤအိၣ်ဒံးဧါတအိၣ်လၢၤ, ယတစံးဂၤဘၣ်ဘၣ်လၢၤဘၣ်. အဃိန့ၣ် ယဆိကမိၣ်န့ၣ် နန့ၢ်ကျိတစှၤဘၣ် ပှၤခး, နာ်က့ကဘီယူၤလဲၤစူးလီၤ တၢ်လၢအစူၢ်န့ၣ်, လၢအစ့န့ၣ်မ့ၢ်နီၤ လၢအစူၢ်န့ၣ် ခးလီၤဝဲလၢသဝီပူၤလီၤ ပယီၤခးလီၤသဝီပူၤလီၤ. မ့ၢ်ဘၣ်ဒိ ပှၤကမျၢၢ်ဆဲးအါဆဲးအါသံဆဲးအါဆဲးအါဒုး ယတသ့ၣ်ညါယွၤ, တၢ်ယတဖးဘၣ်လီၤတံၢ်လီၤဆဲးဒံးဘၣ်နီၤ. တၢ်မၤဒီး ယအဲၣ်ဒိး ဝဲကၠီဒုဒီး ယဝဲဒီးခိၣ်မၢယတဲရှဲဝဲတၢ်ဂ့ၢ်တခါဘၣ်ဃးလၢကီၢ်သူလ့ၤန့ၣ်အိၣ်ခံဖု, ကီၢ်သူလ့ၤအိၣ်ခံဖု နာ်က့ခးပယီၤခံဖုလၢာ်လီၤ. အခဲအံၤနာ်က့ KNU NCA နာ်က့ခးပယီၤလီၤ. KNU NCA နာ်က့ခးပယီၤလီၤ ဒီးပသးခုဒိၣ်မး, ခဲအံၤကၠီၤသဲၣ်အီၤဒီးခးပယီၤ, ကၠီၤဒးဘီခးပယီၤနီၤ. အဃိန့ၣ် အရၢသုးရ့ၣ် 27 မ့ၢ်နီၤ, သုသ့ၣ်ညါလီၤမ့ၢ်ဧါ, သုးခိၣ်ကၠီၤသဲၣ်န့ၣ် အကဲထီၣ်ဝဲဒၣ် သုးရ့ၣ် 27, သုးဒ့လွံၢ် သုးဒ့ခိၣ်, သုးကျိၤ အဝဲကၠီၤဒုး ကၠါဖၠူၣ် စ့ၣ်ကၠီမူမ့ၢ်နီၤ, သုသ့ၣ်ညါလီၤမ့ၢ်ဧါ, ကၠါဖၠူၣ်စ့ၣ်ကၠီမူ, မ့မ့ၢ်လၢဘိးဒးဘီန့ၣ် အကဲဝဲဒၣ် တပ်ခွဲ 2, တပ်ရင်း 27 တပ်ခွဲ 2, တပ်ခွဲမှူး ကော်ဘရာစစ်ကြောင်းမှူးမ့ၢ်နီၤ. အဃိန့ၣ် န့ၣ်အိၣ်ဆီဘံဘၣ်, အဃိန့ၣ် ရှဲလီၤအဝဲန့ၣ်, အဃိန့ၣ် ယဖုလံၤအဲၣ်စ့ဝါ လဲၤမၤပၠးလၢအသ့ၣ်ဝဲကျါပူၤစဲးပူၤစဲးယါန့ၣ် အဝဲရဲၣ်အံၤ အဝဲသွံၣ်ကလၢာ်ထီၣ်ဆဲးလဲၤကူၣ်လၢ အဃိန့ၣ် ဆဲးလဲၤကူၣ်အီၤ ဘၣ်နီတမံၤဘၣ်. ဒုၣ်ဒါန့ၣ် ဘၣ်ဒုၣ်ဒါလီၤ ဘၣ်ဒုးလီၤ. အဃိန့ၣ် ကၠီၤတီနံတဲဝဲရှဲရှဲလံဒီး အဃိန့ၣ် ကၠီၤတီနံမးမၤငြိမ်းချမ်းရေးတဲဖျါထီၣ်ဝဲဘူၣ်, အဃိန့ၣ် ပတဲန့ၢ်သ့ၣ်ဝဲတဘူၣ်ဘၣ်မ့ၢ်ဘၣ် တၢ်ရၢန့ၣ် ပှၤရဲၣ်ပှၤမၤငြိမ်းချမ်းရေးဒီးပယီၤဒီး အဃိန့ၣ် အသ့ၣ်ဝဲတဲဖျါထီၣ်ဝဲရှဲရှဲဘူးဒီး ဝံၤဒီးယၤနၤမတၤရဲၣ် ကစၢ်တဲဖျါထီၣ်ရှဲရှဲလီၤဒီး အဃိန့ၣ် ဂ့ၤလီၤ. အဃိန့ၣ် ကဲဂီၤထံၣ်ညါအံၤ ဃၣ်စံၣ်ဒၣ် ဃၣ်ထွဲဒၣ်ဒၣ်ဂီၤ, အဃိန့ၣ် ပကဘၣ်မၤလီၤ. တၢ်ဂ့ၢ်ဂၤလီၤတိၢ်လီၤဆီတအိၣ်နီတမံၤဘၣ်နီၤ, ထါညါယအဲၣ်ဒိးတဲပျးသုတၢ်ဂ့ၢ်ယါန့ၣ်လီၤ. အဝဲသုးခိၣ်ကၠီၤသဲၣ်န့ၣ် အကဲထီၣ်ဝဲဒၣ် သုးခိၣ်ယၤနၤပှၤနီၤ, တၢ်ယံၤနစဲးခိၣ် တၢ်ခွဲးလ့တၢ်ခွဲးမူ ကျားဖြူစစ်ကြောင်း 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 စစ်ကြောင်းမှူးနီၤ, အဃိန့ၣ် အဝဲဒၣ် မ့ၢ်လၢကျားဖြူခိၣ်သၣ်ဃံအီၤဒုးယထံၣ်လၢန့ၣ်နီၤ, တၢ်အံၤလီၤဆီယ့ၢ်ပှၤရၢအံၤ, အဝဲဒၣ်သုးခိၣ်အဲၣ်စ့ဝါမတၤရၢနာ်က့ ယကကဲထီၣ်က့ၤကျားဖြူ အဝဲဒၣ် သုးခိၣ်ကၠီၤသဲၣ်အတၢ်စုမူနၤကၠီယကနၣ်နီၤ, ကျားဖြူတစ့ဂၤအံၤ အသ့ထီထီၣ်ဝဲကယၢ်ပာ်နီၤ, အဂ့ၢ်ဒ်လဲၣ်ဒ်လဲၣ်တဘၣ်နီတမံၤဘၣ်, မ့ၢ်ခးပယီၤန့ၣ်ဝံၤလီၤ, မ့ၢ်တခးပယီၤဝံၤဒုးတကျိးဘၣ်, မ့ၢ်တခးပယီၤဝံၤဒုး တကၠိ ဖုကၢဆိၣ်လီၤ, ယန့ၣ်ယၤ, အခဲလၢအရှ့တၢ်န့ၣ်ကဲဂီၤ, လၢအနီၣ်တၢ်န့ၣ်နာ်က့ ပကမၤလဲၣ်, ပကမၤယ့လီၤ, တၢ်ရဲၣ်တၢ်ကျဲၤအိၣ်လီၤနဝၤ, အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး, တဲယါန့ၣ်လီၤ. အဃိန့ၣ် ဘၣ်တဲ ရှဲက့ၤတၢ်တဘျီတဘျီယါန့ၣ်မ့ၢ်နီၤ, မ့ၢ်တတဲရှဲဘၣ်ဒီး အိၣ်သ့ၣ်အ့ၣ်လီၤကျးလီၤလိာ်သးဒီး တဲအၢတဲသီတဲဆါ တဲထီၣ်တၢ်တဂၤဂၤလၢနမိၣ်သးကူးကီးခဲလၢာ်ယါဒီး အဃိန့ၣ် တဲရှဲန့ၢ်က့ၤသုယါန့ၣ်, အဃိန့ၣ် ခးပယီၤဃူဃူဖိးဖိးဝံၤလီၤ. တဘၣ်နီတမံၤဘၣ်. နမ့ၢ်နာ်အီၤနစီၤပၤဒီး နပိာ်နစီၤပၤခံ, ယမ့ၢ်နာ်အီၤယစီၤပၤ ယပိာ်ယစီၤပၤခံ, ခးပယီၤ အဒူၣ်ဒ့အါဒ့ဂ့ၤဂီၢ်, ကန့ၣ်ယါ, တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး.